ပကဖးဒိကနၣ်လံာ်စီဆှံတတီၤ ဖဲထါစံးထီၣ်ပတြၢၤအယုၢ် 90 အဆၢဖိ 12, ထါစံးထီၣ်ပတြၢၤအယုၢ် 90 အဆၢဖိ 12, နဲၣ်လိပှၤဒ်သိးပကဂံၢ်ပမုၢ်နံၤတဖၣ်ဒီး ပကန့ၢ်ဘၣ်သးလၢအကူၣ်တၢ်သ့န့ၣ်တက့ၢ်. နဲၣ်လိပှၤဒ်သိးပကဂံၢ်ပမုၢ်နံၤတဖၣ်ဒီး ပကန့ၢ်ဘၣ်သးလၢအကူၣ်တၢ်သ့န့ၣ်တက့ၢ်. လၢမုၢ်ဟါနၣ်ရံၣ်အံၤ ပှၤလၢကဟ့ၣ်ခီဟ့ၣ်နီၤပှၤကစၢ်ယွၤကလုၢ်ကထါတၢ်ကစီၣ် မ့ၢ်ဝဲဒၣ်သရၣ်မုၣ်ဒိၣ်ဘျုးသီန့ၣ်လီၤ. ခဲအံၤပကဟ့ၣ်လီၤတၢ်ဆၢကတီၢ်လၢအဝဲဒၣ်အစုပူၤလၢလၢပှဲၤပှဲၤလီၤ. ယွၤမၤတၢ်အဒိၣ်တဖၣ်လၢပဂီၢ်ဒီးပသးခုလၢအဃိလီၤ. ကစၢ်ယွၤဆှၢခီဖျိပှၤလၢ 2024 နံၣ်အပူၤန့ၣ် ပဝဲပိာ်မုၣ်အတၢ်ဘါန့ၣ် ကမ့ၢ်ဒၣ်လၢခံကတၢၢ်တဘျီလီၤ. အဃိဒီးပစံးဘျုးကစၢ်ယွၤလီၤ. လၢတၢ်န့ၣ်အဃိဒီးန့ၣ် တၢ်ဂ့ၢ်အခိၣ်တီဖိလၢ ပကဟံးန့ၢ်သကိးသးအဂံၢ်ဘါန့ၣ် မ့ၢ်ဝဲဒၣ် ဃိထံသ့ၣ်ညါပမုၢ်နံၤ ဒီးဒိးန့ၢ်တၢ်ကူၣ်သ့, ဃိထံသ့ၣ်ညါပမုၢ်နံၤ ဒီးဒိးန့ၢ်တၢ်ကူၣ်သ့. အခိၣ်တီဖိအံၤန့ၣ် ယဟံးန့ၢ်လၢ ပဝဲဒၣ်ပှၤကညီဘျၢထံခဝ့ၡၢၣ်ပိာ်မုၣ်ဝဲၤကျိၤ အခိၣ်တီဖိ မၤသးဒ်သိးလီၤဂာ်လိာ်သးတစဲးစဲးဖိန့ၣ်လီၤ. ပမ့ၢ်ကွၢ်က့ၤန့ၣ် တၢ်ကတိၤလၢညါန့ၣ် 2024 နံၣ်အတၢ်လဲၤခီဖျိ လၢပကီၢ်ပယီၤတဘ့ၣ်အံၤအပူၤန့ၣ် ပမ့ၢ်ဃိထံက့ၤအီၤန့ၣ်မ့ၢ်နီၤ ပကထံၣ်တၢ်အကလုာ်ကလုာ်လီၤ. စးထီၣ်လၢပနုာ်လီၤ 2024 နံၣ် ကဒဲကးမ့ၢ်နီၤ ပသ့ၣ်ညါဘၣ်လၢမ့ၢ်နီၤ ဖဲအံၤန့ၣ်န့ၣ် ပနၢ်ဟူတၢ်ကမၤအသးအကလုာ်ကလုာ်လီၤ. ဘၣ်ဆၣ်လၢယွၤအဘျုးဒီး ပလဲၤခီဖျိ တနွံဘၣ်တနွံ တလါဘၣ်တလါ ဒီးပတုၤဃီၤလၢအကတၢၢ်တနွံန့ၣ်လီၤ. နံၣ်ကလၢာ်န့ၣ် အိၣ်ဒၣ်ထဲ အိၣ်တ့ၢ်ဒၣ်ထဲလွံၢ်သီဖိန့ၣ်လီၤမ့ၢ်နီၤ. အဃိဒီးန့ၣ် တချုးလၢပခါထီၣ်ပခီၣ်ဆူနံၣ်အသီန့ၣ် ပကြၢးဆိကမိၣ်ဒီးဃိထံက့ၤ ပမုၢ်နံၤမုၢ်သီသ့ၣ်တဖၣ်န့ၣ်လီၤ. ပမ့ၢ်ကွၢ်က့ၤန့ၣ်လၢလံာ်လူၤကၣ် 15 အပူၤမ့ၢ်နီၤ ပကထံၣ်ဘၣ်ဖိသဒါ အဝဲဒၣ်န့ၣ်ဃ့ဝဲဒၣ်တၢ်ထူးတၢ်တီၤ တၢ်လၢအဝဲဒၣ်ကြၢးဒိးန့ၢ်ဝဲန့ၣ် ဃ့တၢ်ခဲလၢာ်လၢအပၢ်လၢ ဒီးအဝဲဒၣ်ဟးထီၣ်လီၤ. ဟးထီၣ်ဒီးလၢခံန့ၣ်နီၤ အဝဲမုၢ်လၢ်သးခုဒီးလၢခံအတိၢ်တအိၣ်နီတဘ့ၣ်လၢ အစ့တအိၣ်ဘၣ် တံၤသကိးစ့ၢ်ကီးတအိၣ်လၢၤဘၣ်အဆၢကတီၢ်န့ၣ် ဘၣ်ဃုမၤတၢ် ဘၣ်ဒုးအီၣ်ထီၣ်ဆၣ် ဒီးလၢခံန့ၣ် အဝဲဒၣ်ကအီၣ်ထီၣ်ဆၣ်ဒၣ်လဲာ်န့ၣ်မ့ၢ်နီၤ ပှၤတဟ့ၣ်အီၤတၢ်ပျဲဒီးသူၣ်ဝံၣ်သးစ့ၤလီၤ. ဖဲန့ၣ်အဝဲဃိထံဝဲမ့ၢ်နီၤ ဒီးပကထံၣ်ဘၣ်ဖဲလံာ်လူၤကၣ်အဆၢဒိၣ် 15 အဆၢဖိ 17 န့ၣ် ယပၢ်အပှၤဒိးလဲအသးလၢအအီၣ်ကူအီပှဲၤတဖၣ် အိၣ်ပှဲၤဂၤပှဲၤဂၤ, ဒီးယဲဒၣ်အံၤ ယအိၣ်ဝံအိၣ်စ့ၤ, ဒီးယကသံတ့ၢ်ဖဲအံၤလီၤ. ဖဲအဝဲဃိထံဝဲဒၣ်မ့ၢ်နီၤ ယပၢ်အပှၤမၤတၢ်ဖိတမးန့ၣ် အီၣ်ဘၣ်ဝံၤဝံၤဘဲဘဲအီၣ်ကူအီပှဲၤတဘီလီၤ. ယဲတဂၤမ့ၢ် ယပၢ်လၢအကဲဒိၣ်န့ၣ် အိၣ်ကစီဒီး ဘၣ်ဆၣ်ခဲအံၤန့ၣ် ယသူၣ်ဝံၣ်သးစ့ၤတုၤယကသံဘၣ်ယသးလီၤ. ဃိထံဝဲဝံၤဒီး အဝဲဟဲက့ၤဝဲဒၣ်လီၤ. ဒီးပထံၣ်ဘၣ်လၢအဝဲဒၣ်အတၢ်ဃိထံအသးဒီးအတၢ်ဟဲက့ၤန့ၣ် ဘၣ်ဝဲဒၣ်လီၤမ့ၢ်နီၤ. ဒ်န့ၣ်အသိးန့ၣ် ယဖးဘၣ် Edwin Louis Cole မ့ၢ်နီၤ အဝဲဒၣ် အတၢ်ကွဲးလၢဖိသဒါအဂ့ၢ်မ့ၢ်နီၤ ဖဲန့ၣ်အဝဲတဲဝဲဒၣ် The pattern of the prodigal son is န့ၣ် မၤသးသးထံၣ်ဝဲဒၣ်လၢဖိသဒါအတၢ်အိၣ်မူအံၤန့ၣ် တၢန့ၣ် rebellion အဝဲဒၣ်မ့ၢ်ဝဲဒၣ်တၢ်ထီဒါတၢ်, ခံန့ၣ် ruin အဝဲန့ၣ်တၢ်တုၤဆူတၢ်ဟးဂီၤ, ဒီးသၢန့ၣ် repentance အဝဲဒၣ်ပီၢ်ယၢ်လီၤက့ၤအသး, ဒီးလွံၢ်ဘီတဘီန့ၣ် reconciliation တၢ်မၤဃူမၤဖိးက့ၤတၢ် ဒီးအပၢ်, ဒီး restoration အဝဲန့ၣ်န့ၣ် တၢ်ဒုးအိၣ်ထီၣ်က့ၤ တၢ်ဒ်အခီၣ်ထံးအသိးလီၤမ့ၢ်နီၤ. ဖဲလၢအဝဲဃိထံက့ၤအတၢ်အိၣ်မူန့ၣ် အဝဲဒၣ်လၢခံကတၢၢ်န့ၣ်မ့ၢ်နီၤ ဒ်လၢသီအကဲအပၢ်ဖိအသိးန့ၣ် အဝဲဒၣ်က့ၤကဲဘၣ်က့ၤဝဲမ့ၢ်နီၤ. အဃိဒီးန့ၣ် လံာ်သးသယုၢ်တၢ်အဆၢဒိၣ် 3 အဆၢဖိ 40 န့ၣ် မ်ပဃု ဒီးမၤကွၢ်ပကျဲ ဒီးက့ၤသကိးဆူယွၤအအိၣ်တက့ၢ်. တနံၤအံၤန့ၣ် ပကဆိကမိၣ်ဃိထံက့ၤပမုၢ်နံၤအတၢ်အိၣ်သးသ့ၣ်တဖၣ် ဒ်အဖီလာ်တၢ်နီၤဖးသ့ၣ်တဖၣ်အသိးန့ၣ်လီၤ. တၢတဘီ လၢနံၣ်တနံၣ်အံၤန့ၣ် ဃိထံကွၢ်က့ၤပတၢ်နာ်, ဃိထံကွၢ်က့ၤပတၢ်နာ်, ပကထံၣ်ဘၣ် လၢဒီတနံၣ်ညါအတီၢ်ပူၤန့ၣ် ပတၢ်နာ်ကစၢ်ယွၤအိၣ်ဒ်လဲၣ်. ဖဲအံၤန့ၣ် ပမ့ၢ်ဃိထံက့ၤအီၤန့ၣ် မ့ၢ်ပထံၣ်လီၤက့ၤပသးဒ်လဲၣ်. ယမ့ၢ်အၢၣ်လီၤယသးတီတီလိၤလိၤမ့ၢ်နီၤ, 2024 နံၣ်အတၢ်လဲၤခီဖျိမ့ၢ်နီၤ, ဖဲလၢပနၢ်ဟူဘၣ် ပှၤသးစၢ်စံဃီၣ်န့ၣ် တုၤလၢ 35 နံၣ်ကဘၣ်နုာ်လီၤသုးလီၤန့ၣ်န့ၣ်, ပသးန့ၣ်ကိၢ်လီၤ, ပသးဘၣ်ကိၢ်ဘၣ်ဂီၤ, ပဘၣ်ဒိးလီၤဘါထုကဖၣ်လီၤ. ဒီးဖဲအံၤန့ၣ်န့ၣ် တၢ်လၢပထံၣ်ဘၣ်အီၤမနုၤလဲၣ်, ပဖိပလံၤတဖၣ်မ့ၢ်နီၤ, စံဃီၣ်နံၣ်တုၤလၢ 35 နံၣ်န့ၣ် flat away လီၤ, ဘၣ်ဃ့ၢ်လီၤ. ပထံၣ်ဘၣ်လၢအဝဲသ့ၣ်တဖၣ်န့ၣ်နီၤ, ဘၣ်ဃ့ၢ်တဘျီန့ၣ် ဃ့ၢ်ဖဲကီၢ်ပယီၤပူၤဒၣ်လဲာ်တဘူၣ်, ဘၣ်လဲၤဃ့ၢ်ဆူ Thai တကပၤ, ဖဲလၢအပူၤကွံာ်လါ September ပလဲၤ mission trip မ့ၢ်နီၤ, ဖဲန့ၣ်န့ၣ် ယထံၣ်ဘၣ်ပှၤကီၢ်ပသံးမးမးဖိဒီး အါအါဂီၢ်ဂီၢ်လီၤ, ပှၤသးစၢ်ဖိသ့ၣ်တဖၣ်မ့ၢ်နီၤ, ဖဲအံၤန့ၣ်န့ၣ် တနီၤနီၤန့ၣ် ဃုဝဲဒၣ်တၢ်ဘါသရိာ်ဒီးပထီၣ်ဘါယွၤဒ်န့ၣ် ပထံၣ်ဘၣ်, ဒီးတနီၤနီၤစ့ၢ်ကီးန့ၣ် ဖံးတၢ်မၤတၢ်, တနီၤနီၤအတၢ်မၤတအိၣ်, တနီၤနီၤန့ၣ်ဘၣ်ပဒ့ၣ်အသးလၢပှၤထံပှၤကီၢ်ဒ်န့ၣ်အိၣ်ဝဲဒၣ်. အဝဲန့ၣ်ပထံပကီၢ်တၢ်မၤအသးမ့ၢ် ပမ့ၢ်ဃိထံန့ၣ်မ့ၢ် မၤသးဒ်သိးဒီး ပသးလီၤဘှါမ့ၢ်နီၤ, အဃိဒီးန့ၣ် ဖဲလၢပဆိကမိၣ်က့ၤပသးလီၤဘှါအံၤန့ၣ် မ့ၢ်ပတၢ်နာ်ဂံၢ်စၢ်ဘါစၢ်အဃိဧါနီၤ, အဝဲန့ၣ်န့ၣ် ပဃိထံလီၤက့ၤပသးသ့ဝဲဒၣ်န့ၣ်လီၤ. ဒီးတချုးလၢနံၣ်ကတၢၢ်ပူၤမ့ၢ်နီၤ, ဖဲတလါညါအံၤလီၤ တၢ်မၤအသးဒီး ပနၢ်ဟူဘၣ်တၢ်မနုၤလဲၣ်န့ၣ်, ပနၢ်ဟူဘၣ်လၢပထံတၢ်စွ့မ့ၢ်နီၤ, ဖဲအံၤန့ၣ် တၢ်ကမၤအသးတမံၤမံၤလီၤ. တနံၤညါဒၣ်လဲာ်န့ၣ် ယဖးတၢ်ကစီၣ်န့ၣ် ရခၢၣ်ခိၣ်တၢ်မ့ၢ်နီၤ, အဝဲဒၣ် AA သတဲဝဲဒၣ်လၢ နံၣ်ထီၣ်သီ အသီကတၢၢ် စာမျက်နှာ န့ၣ် ကဘၣ်ဒၣ်ဖဲမြစ်ဝကျွန်းပေါ်လီၤ. တဲဝဲဒၣ်လၢ အသစ်သော စစ်မျက်နှာ တဘျီ ယသးညါပူၤန့ၣ် အီ မ့ၢ်ကမၤဝဲလီၤဧါမ့ၢ်နီၤ. ဖဲန့ၣ်န့ၣ် ယဆိကမိၣ်ဒ်လဲၣ်နီၤ, မ့ၢ်မၤဝဲန့ၣ် ပကလဲၤဃ့ၢ်ဆူလဲၣ်, ပကဘၣ်ပဒ့ၣ်ပသးဆူလဲၣ်, ဒီးပကအိၣ်ဆူလဲၣ်, ပဃ့ၢ်တၢ်လီၤအိၣ်ဝဲ, မၤသးသတၢ်နာ်ဖိန့ၣ် မၤသးသကဒံကဒါလိၤလိၤဘၣ်လိၤလိၤမ့ၢ်နီၤ. အဝဲန့ၣ်န့ၣ် ပထံၣ်ဘၣ်မ့ၢ်နီၤ, တၢ်သးဒ့ဒီဖိတၢ်ပျံၤတၢ်ဖုးန့ၣ်ဒုး ပှၤကညီကိးဂၤဒဲးအိၣ်ဝဲဒၣ်လီၤ. ဒီးတဘျီတခီၣ်န့ၣ် ပမၤပသးဒ်သိးစီၤပ့းတရူးသနီၤ, ဖဲထံၣ်ဘၣ်ကစၢ်ယ့ၣ်ၡူးခရံာ်ဟးလၢထံဖီခိၣ်တဘျီန့ၣ် ကွၢ်တၢ်ဆူကစၢ်ယ့ၣ်ၡူးခရံာ်အိၣ်လိၤလိၤတဘျီန့ၣ် ယအဲၣ်ဒိးလဲၤဆူနအိၣ်ကစၢ်ဧၢတဘျီန့ၣ် ကစၢ်တဲအီၤလၢဟဲဒီး အဝဲကွၢ်ဝဲဒၣ်ကစၢ်ယ့ၣ်ၡူးခရံာ်လိၤလိၤတဘျီဃီန့ၣ် ဟးလၢထံဖီခိၣ်န့ၢ်ဝဲဒၣ်လီၤ. ဘၣ်ဆၣ်သနာ်က့ ဖဲလၢအဝဲထံၣ်ဘၣ်ဝဲဒၣ်လပီဒိလၢတၢ်ကပၤတဘျီန့ၣ် အသးဒ့ဒီတဘျီန့ၣ် လီၤတဲာ်ကွံာ်ဆူထံကျါန့ၣ်လီၤ. လၢတၢ်အံၤအဃိန့ၣ်မ့ၢ် တၢ်နာ်မ့ၢ်နီၤ ဖဲအံၤန့ၣ်န့ၣ် ပကဘၣ် လၢတၢ်ကူၣ်သ့အပူၤန့ၣ် ပကဘၣ်မၤအါထီၣ်က့ၤပတၢ်နာ်သ့ၣ်တဖၣ်န့ၣ်လီၤ. ပကဘၣ်မၤကျၢၤအါထီၣ်က့ၤပတၢ်နာ်သ့ၣ်တဖၣ်န့ၣ်လီၤ. ပကဘၣ်မၤကျၢၤအါထီၣ်က့ၤပတၢ်နာ်ဒ်လဲၣ်နီၤ. Smith Wigglesworth အဝဲစံးဝဲဒၣ် လၢနကအိၣ်ဒီးတၢ်နာ်အဒိၣ်အယိာ်အဂီၢ်န့ၣ် နကဘၣ်မၤတၢ်သၢမံၤလီၤ. တၢတမံၤန့ၣ် အဝဲတဲဝဲဒၣ် သွဲၣ်စီကွံာ် တၢ်သးဒ့ဒီအဃံၣ်အမူးလၢ blade တက့ၢ်. အါတက့ၢ်န့ၣ် ပမ့ၢ်သးလီတၢ်တခါခါမ့ၢ်နီၤ ပသွဲၣ်စီကွံာ်အီၤလၢ blade မ့ၢ်နီၤ. အသိးန့ၣ်န့ၣ် အခဲအံၤန့ၣ် ပတၢ်သးဒ့ဒီအဃံၣ်အမူးဒီးန့ၣ် ပဘၣ်သွဲၣ်စီကွံာ်အီၤလၢ blade န့ၣ်လီၤ. ဆံးခါတခါန့ၣ် အဝဲတဲဝဲဒၣ်ဒ်အံၤန့ၣ် လုၢ်အီၣ်လုၢ်အီနတၢ်နာ် လၢယွၤကလုၢ်ကထါ, ယွၤကလုၢ်ကထါ, တၢ်ထုကဖၣ်, တၢ်ရ့ဒီးယွၤ, အဝဲန့ၣ်လုၢ်အီၣ်လုၢ်အီအီၤအါန့ၢ်ဒံးအလီၢ်, အဝဲန့ၣ်မးဒီးနတၢ်နာ်အံၤန့ၣ် ခီဖျိလၢနလုၢ်အီၣ်လုၢ်အီအီၤ ကိးမုၢ်နံၤဒဲးအဃိသတးန့ၣ် ကအါထီၣ်လီၤ. သၢမီတမီန့ၣ် တဲဝဲဒၣ်ဒ်အံၤ, နဘၣ်ကတိၤတၢ်ဒီးနတၢ်နာ်, ဒ်သိးဒီးနတၢ်နာ်န့ၣ် သုတသံတဂ့ၤ, နတၢ်နာ်န့ၣ် ကဟူးကဂဲၤဒီး ကဆူၣ်ထီၣ်လၢနသးအပူၤလီၤ. လံာ်ဧ့ၤဘြံၤအဆၢဒိၣ် 11 အဆၢဖိ 6 န့ၣ်, မ့မ့ၢ်တၢ်နာ်တအိၣ်ဘၣ်ဒီး တၢ်ဘၣ်အသးတသ့ဘၣ်. အဂ့ၢ်ဒ်အံၤ, ပှၤလၢအဟဲဆူယွၤအအိၣ် ဘၣ်နာ်လၢအအိၣ်, ဒီးလၢအမ့ၢ်ပှၤဟ့ၣ်လီၤတၢ်ဘျုးလၢပှၤလၢအဃုအီၤတဖၣ်န့ၣ်လီၤ. အဃိဒီးန့ၣ် ပမ့ၢ်ဃိထံက့ၤပတၢ်နာ်န့ၣ် ကမၤအသးဒ်လဲၣ်, မ်ပကဆိကမိၣ်က့ၤအီၤ, ဒီးလၢတၢ်ကူၣ်သ့အပူၤန့ၣ် ပကမၤကျၢၤအါထီၣ်ပတၢ်နာ်န့ၣ်တက့ၢ်. တၢ်ဂ့ၢ်ခံမံၤတမံၤန့ၣ် ဃိထံကွၢ်က့ၤပတၢ်ရ့ဒီးယွၤ, ဃိထံကွၢ်က့ၤပတၢ်ရ့ဒီးယွၤ. မ့မ့ၢ်နံၣ်အသီမ့ၢ်တုၤန့ၣ် ပပာ်လီၤပသး ပအၢၣ်လီၤပသးဒီးကစၢ်ယွၤအကလုာ်ကလုာ်လီၤ. တနံၣ်ညါအံၤန့ၣ် ပကပာ်လီၤတၢ်တအိၣ်ထူအဝဲအံၤလီၤ, ပကမၤသပှၢ်ပှၢ်လီၤ. ယဲန့ၣ်ယတၢ်တအိၣ်ထူန့ၣ် no Bible, no breakfast မ့ၢ်နီၤ. အဝဲန့ၣ်ယတၢ်တအိၣ်ထူ. ဘၣ်ဆၣ်ဘီ ယက့ၤဆိကမိၣ်ကွၢ်က့ၤန့ၣ် လၢဒီတနံၤညါ ယတၢ်ရ့ဒီးယွၤ no Bible no breakfast န့ၣ် အရာခိုင်နှုန်း 100 ပှဲၤပှဲၤဝးဧါဘၣ်နီၤ. ဖဲန့ၣ်ယထံၣ်လီၤ ယအၢၣ်လီၤယသးလၢ 100 ရာခိုင်နှုန်း အပြည့်တန့ၢ်, ဖဲယဟးအဆၢကတီၢ် တဘျီဘျီလၢယပၢၢ်လီၤနီၢ်ကၠးတၢ်ပစုၣ်ပတ့ၤအဆၢကတီၢ်တန့ၢ်, ကအိၣ်ဒၣ် 80 ရာခိုင်နှုန်း လီၤ. အဝဲန့ၣ် ယမ့ၢ်အၢၣ်လီၤယသးမ့ၢ်နီၤ. အဃိဒီးန့ၣ် ဖဲအံၤန့ၣ်နီၤ ပအၢၣ်လီၤတၢ် ပအဲၣ်ဒိးရ့ဒီးကစၢ်ယွၤအံၤန့ၣ်န့ၣ် အရာခိုင်နှုန်းန့ၣ် ပှဲၤလီၤဝဲနီၤ. ဒီးတဘျီဘျီန့ၣ် ပဘၣ်ဆိကမိၣ်ထီၣ်မ့ၢ်နီၤ, မ့ၢ်ပပာ်ကစၢ်ယွၤလၢနီၣ်ဂံၢ်တၢ အရာခိုင်နှုန်း ပှဲၤလီၤကစီဒီဧါနီၤ. ပပၢၢ်လီၤန့ၣ် ဟီၣ်ခိၣ်လၢညါဒံးဧါနီၤ. ဟီၣ်ခိၣ်န့ၣ် ပတဲတၢ်န့ၣ်မ့ၢ်နီၤ, ပအဲၣ်ဒိးကွၢ် phone ဖိ, ပအဲၣ်ဒိးအီၣ်တၢ်မနုၤဖိ, ပသးအုးလၢပကလဲၤဈေးဖိ ဒ်အံၤမ့ၢ်နီၤ. အဝဲန့ၣ်န့ၣ် မ့ၢ်ဝဲဒၣ် အဝဲန့ၣ် ပတၢ်ရ့ဒီးယွၤမ့ၢ်နီၤ, ပဘၣ်ဃိထံကွၢ်က့ၤန့ၣ်လီၤ. ဖဲထါစံးထီၣ်ပတြၢၤ အယုၢ် 128 အဆၢဖိ 1 န့ၣ်, ကယဲၢ်ပှၤလၢအပျံၤယွၤ ဒီးပိာ်ယွၤအကျဲတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဃိဒီးန့ၣ် တၢ်ကတိၤဖိတဘီလၢယဖးအီၤဒီးယအဲၣ်အီၤမ့ၢ်နီၤ, အဝဲန့ၣ်မ့ၢ်ဝဲဒၣ်မနုၤလဲၣ်န့ၣ် တဲဝဲဒၣ်လၢ Talk with God, no breath is lost. ဖဲအံၤန့ၣ်န့ၣ် ကတိၤတၢ်ဒီးယွၤတက့ၢ်, နတၢ်သါတဟါမၢ်ဘၣ်နီၤ. Walk with God, no strength is lost. အဝဲန့ၣ်န့ၣ် လဲၤတၢ်ဒီးယွၤတက့ၢ်, နတၢ်ဂံၢ်တၢ်ဘါတဟါမၢ်ဘၣ်နီၤ. Wait for God, no time is lost. ဖဲန့ၣ် နမ့ၢ်ခိးဒၣ်ကစၢ်ယွၤလီၤန့ၣ် တၢ်ဆၢကတီၢ်တဟါမၢ်ဘၣ်. ဒီးလၢခံတဘီဒီးကတၢၢ်တဘီန့ၣ် Trust in God, you will never be lost. နမ့ၢ်သန့ၤနသးလၢယွၤလၢာ်လၢာ်ဆ့ဆ့န့ၣ် နတဟါမၢ်ဘၣ်နီတဘျီဘၣ်နီၤ. တၢ်ကတိၤဖိအံၤန့ၣ် ယအဲၣ်ယဲဒိၣ်မးလီၤမ့ၢ်နီၤ. ဒီးဖဲလၢယဟံးန့ၢ်သးအဂံၢ်အဘါန့ၣ်မ့ၢ်နီၤ, ဒ်သိး meditate အသိးန့ၣ်မ့ၢ်နီၤ, ပဘၣ်မၤစ့ၢ်ကီးန့ၣ်လီၤ. ယိၤဘးအဆၢဒိၣ် 22 အဆၢဖိ 21 န့ၣ်, ရ့လိာ်နသးဒီးယွၤတက့ၢ်, ဒီးနကအိၣ်မုာ်လီၤ. အန့ၣ်သတးဒီး တၢ်ဂ့ၤကဘၣ်နၤလီၤ. ထါစံးထီၣ်ပတြၢၤ 34 အဆၢဖိ 8 န့ၣ် လ့ၣ်ကွၢ် ဒီးထံၣ်လၢယွၤမ့ၢ်တၢ်ဂ့ၤန့ၣ်တက့ၢ်. ပှၤလၢအသန့ၤအသးလၢအီၤန့ၣ် ဘၣ်ဆိၣ်ဂ့ၤဝဲလီၤ. ဖဲပဃိထံကွၢ်က့ၤ ပတၢ်ရ့လိာ်ဒီးယွၤလၢ 2024 နံၣ်အပူၤန့ၣ် ပသးမံကစီဒီဧါ, ပသးခုကစီဒီဧါနီၤ. ဖဲလၢပဃိထံလီၤက့ၤပသးန့ၣ် ပကဒိးန့ၢ်ဘၣ်တၢ်အစၢလၢပနီၢ်ကစၢ်ဒၣ်ဝဲလၢပလီလီၤပသးတနံၤသ့ၣ်တဖၣ်စ့ၢ်ကီးန့ၣ်လီၤ. တၢ်သၢမံၤတမံၤန့ၣ် ဃိထံကွၢ်က့ၤ နတၢ်ကျဲးစၢးလၢနံၣ်တနံၤအံၤနီၤ. ဖဲအံၤန့ၣ်န့ၣ် နမၤတၢ်မနုၤလဲၣ်. အဆိကတၢၢ်ပကသံကွၢ်လိာ်သကိးပသး, ဖဲတနံၣ်ညါအံၤန့ၣ် ပမၤတၢ်မနုၤလဲၣ်နီၤ. နမၤပဒိၣ်တၢ်မၤဧါနီၤ. ဖဲအံၤန့ၣ်န့ၣ် ပအဲၣ်ဒိးလၢ ပကဃိထံက့ၤ ပတၢ်မၤန့ၣ် ပမၤအီၤဒ်လဲၣ်မ့ၢ်နီၤ. ဖဲန့ၣ် နကျဲးစၢးနံၤပဒိၣ်ပပှၢ်အတၢ်မၤ သပှၢ်ပှၢ်န့ၣ်ဧါနီၤ. အန့ၣ်ပဘၣ်ဆိကမိၣ်လီၤမ့ၢ်နီၤ. နမၤမ့ၢ်ဂ့ၤန့ၣ်နီၤ နကမၤန့ၢ် လုပ်သားကောင်းတစဲးနီၤ. အခဲအံၤဒုး ထံကီၢ်ခိၣ်နၢ် အခဲအံၤဒုးန့ၣ်န့ၣ် အဝဲဂုၤထီၣ်အဃိသတးဒီးန့ၣ် ဘၣ်သ့ၣ်သ့ၣ်တဟ့ၣ်ပှၤမ့ၢ် လုပ်သားကောင်းတစဲး. ဘၣ်ဆၣ်လၢယပၢ်ဒီးအစိၤနီၤ, ဖဲလၢယပၢ်အိၣ်လၢလီၢ်မံခိၣ်ဒီး ကလံၤဘၣ်အီၤဆၢကတီၢ်မ့ၢ်နီၤ, အဝဲတဲယၤဖိသဒါ ကထီၣ်ဆူ အဝဲန့ၣ်န့ၣ် ယဘံၣ်ဒိၣ်ဖိအလိၤမ့ၢ်နီၤ, အဝဲအိၣ်လၢတၢ်ဖီလာ်တကထြၢ ဟးတဘၣ်လၢၤဒီး တကထီၣ်ဆူတၢ်ဖီခိၣ်ဖးယံာ်ညါ, ဖဲယလဲၤထီၣ်ကၠိဒီးယဟဲက့ၤန့ၣ် ယထံၣ်လၢအိၣ်လၢလီၢ်မံခိၣ်ဒီး အဝဲတဲယၤလဲၤဃုန့ၢ်ယၤ လၢဘံၣ်ဒိၣ်ပူၤ နကထံၣ်တၢ်တခါခါ ဟဲစိာ်န့ၢ်ယၤ, ယလဲၤကွၢ်လၢဘံၣ်ဒိၣ်ပူၤန့ၣ်မ့ၢ်နီၤ, ယထံၣ်တၢ်မနုၤလဲၣ်န့ၣ် ယထံၣ်တၢ်လၢအဝဲဒၣ်ပြၢဝဲလၢခွ့ၡၢၣ်သ့ၣ်တဖၣ်မ့ၢ်နီၤ, ပြၢဝဲလၢခွ့ၡၢၣ်သ့ၣ်တဖၣ် လံာ်တၢ်မၤလၤကပီၤအဘ့ၣ်လၢအိၣ်ဒီးအကနူၤဖိသ့ၣ်တဖၣ်မ့ၢ်နီၤ, အဝဲန့ၣ်အိၣ်အါကံလီၤ. ယထၢအီၤတဘ့ၣ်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 ဒီး လၢခံယကွၢ်ဃုဒီးယထံၣ်စ့ၢ်ကီးတၢ်မၤလၤကပီၤလၢပကီၢ်အိၣ်အီၤလီၤ. ဝံၤဒီးလၢခံကတၢၢ်န့ၣ် ယကွၢ်ယထံၣ်လၢ ပဒိၣ်ဟ့ၣ်အီၤ စံပြလုပ်သားကောင်း အဝိုင်းဘိတခါ, တဘျီန့ၣ် ယဟဲကစိာ်ခဲလၢာ်ခဲဆ့ဆူအကပၤဒီး အန့ၣ်ယပျးအီၤတဘျီ အမဲာ်ဝဲန့ၣ်ပြုံးမ့ၢ်နီၤ, ယထံၣ်လၢအမဲာ်ဖိပြုံး, ဒီးယတဲပၢ်ဧၢ, နဟဲဒုးနမၤအဂ့ၤကတၢၢ်အံၤနီၤ, ယဟဲဒုးတထီၣ်ဘးဘၣ်ဒ်သိးနၤမ့ၢ်နီၤ, ဘၣ်မနုၤလဲၣ်န့ၣ် တၢ်မၤလၢနမၤတခါလၢ်လၢ်န့ၣ် ယထံၣ်လၢနကျဲးစၢးတၢ်အဂ့ၤကတၢၢ်လီၤမ့ၢ်နီၤ. ဒ်န့ၣ်အသိးန့ၣ်နီၤ နမ့ၢ်ပှၤကၠိဖိဧါနီၤ, ဖဲအံၤန့ၣ်န့ၣ် ဒ်နမ့ၢ်ပှၤကၠိဖိအသိးန့ၣ်နီၤ, ဖဲအံၤန့ၣ်န့ၣ် နဘၣ်ဂုာ်ကျဲးစၢးတၢ်လီၤ. လၢနကမၤန့ၢ်ဘၣ် တၢ်ကူၣ်သ့အဂီၢ်ဘၣ်နီၤ. ပှၤလၢဖှံတၢ်အိၣ်ဒီးအမဲာ်ထံလီၤဘၣ်န့ၣ် ကကူၣ်ဘၣ်ဒီးတၢ်သးခုလီၤ. နမၤစံးဘှါယ့ဧါ, မၤလၢာ်သးနီၤ. ဖဲအံၤန့ၣ်န့ၣ် နမၤနီၤ, နမၤလၢတၢ်တီတၢ်လိၤအပူၤ, နကျဲးစၢးသပှၢ်ပှၢ်, ဝဲပှၤခရံာ်ဖိဒုန့ၣ် ပာ်ဒိၣ်ယွၤကျဲးစၢးဒီးကကဲထီၣ်လိၣ်ထီၣ်တၢ်လီၤ. 2 သ့းစၤလနံ အဆၢဒိၣ် 3 အဆၢဖိ 10 န့ၣ်, အဂ့ၢ်ဒ်အံၤ, ဖဲပအိၣ်ဒီးသုန့ၣ် ပမၤလိာ်သုလၢတၢ်အံၤ, ပှၤလၢအတမၤတၢ်တဂၤဂၤန့ၣ် မ်အသုတအီၣ်စ့ၢ်ကီးတၢ်တဂ့ၤနီၤ. ပဘၣ်ကျဲးစၢးလီၤ. လၢပကျဲးစၢးတၢ်အဖီခိၣ်ဘၣ်နီၤ, ဖဲအံၤန့ၣ်န့ၣ် ပကဒိးန့ၢ်ဘၣ် တၢ်သူၣ်မံသးမံ တၢ်သူၣ်ခုသးခုလီၤဘၣ်နီၤ. ပှၤတနီၤနီၤန့ၣ် ဃိထံကွၢ်က့ၤ အိ ယတၢ်လၢဒီတနံၤညါအံၤန့ၣ် ယမၤတၢ်တဂၤ တထီၣ်ဘးမးလဲၣ်, ယအိၣ်ဘှံးအိၣ်သါလၢ ယကၢၣ်ယကျူန့ၣ် ပိာ်အါလီၤမးလဲၣ်, ပဃိထံလၢပကထံၣ်ဘၣ်အကလုာ်ကလုာ်ဘၣ်နီၤ. ပမ့ၢ်မၤကစၢ်ယွၤအတၢ်မၤအီၤန့ၣ် ပမၤအပိာ်ဒ်လဲၣ်နီၤ. ဖဲအံၤန့ၣ် ပဝဲကိးဂၤဒဲးဘၣ်နီၤ, ယၤဂၤအစးလီၤဘၣ်နီၤ, ပဝဲကိးဂၤဒဲးလၢပမၤယွၤအတၢ်မၤ, ယထံၣ်နီၤ သရၣ်မုၣ်တနီၤနီၤလၢအိၣ်လၢပကျါဘၣ်နီၤ, ဒီတနံၤညါတချုးနီတဘျီ, ဖဲန့ၣ်န့ၣ် ယဃိထံသ့ၣ်ညါဒ်လဲၣ်န့ၣ် အိ ကစၢ်ယွၤသူပှၤလၢအတၢ်မၤအါ, မၤလ့ၤလ့ၤ, ကစၢ်ယွၤသူအီၤလ့ၤလ့ၤ, အိၣ်ဘှံးအိၣ်သါတချုးလ့ၤလ့ၤ, ဒ်န့ၣ်ဘၣ်နီၤ ပထံၣ်ဘၣ်. အဃိဒီးန့ၣ် ဖဲအံၤန့ၣ် ယထံၣ်ဘၣ်ပှၤလၢအမၤကစၢ်ယွၤအတၢ်မၤရၢန့ၣ် အမဲာ်သၣ်ဖိရၢန့ၣ် ကမှံနီၤ, ပဲာ်ပၢ်မးဧၢ, ဘၣ်ဆၣ်သနာ်က့ဒီးန့ၣ် မၤယွၤအတၢ်ဒီးတၢ်သးခုနီၤ. ဖဲထါစံးထီၣ်ပတြၢၤ အယုၢ် 100 အဆၢဖိ 2 န့ၣ်ဘၣ်နီၤ, ပကထံၣ်ဘၣ်လၢမၤယွၤအတၢ်ဒီးတၢ်သးခု တချုးသနာ်က့ မဲာ်တလီၤသပှၢ်ဘၣ်နီၤ, သးခုထီဘိနီၤ, မၤယွၤအတၢ်မၤလၢတၢ်ကၢၣ်တၢ်ကျူအပူၤတဂ့ၤနီၤ. လံာ်စီဆှံဝံသ့ၣ်တဖၣ်တဲတ့ၢ်ဝဲဒၣ်ဒ် ပမၤကစၢ်ယွၤအတၢ်မၤလၢတၢ်ကၢၣ်တၢ်ကျူန့ၣ် ပဘၣ်ဆိၣ်အၢနီၤ. အဃိဒီးန့ၣ် ဖဲလၢဘၣ်နီၤ ပကအိၣ်ကၢၣ်အိၣ်ကျူပသးန့ၣ် ပမံလီၤဒီးပဘၣ်သ့ၣ်နီၣ်ထီၣ်လီၤ. အိ ယမ့ၢ်မၤကစၢ်ယွၤတၢ်မၤလၢတၢ်ကၢၣ်တၢ်ကျူအပူၤန့ၣ် ယကဘၣ်ဆိၣ်အၢလီၤ. ဆၢထၢၣ်ဒီးမၤကဒီးအါလီၤဘၣ်နီၤ, အိၣ်ဒၣ်ဒ်န့ၣ်လီၤ. စီၤပီလူးအီၤန့ၣ် တဲဝဲဒၣ်ဒ်အံၤ, ယမ့ၢ်တစံၣ်တဲၤတဲလီၤဘၣ်တၢ်သးခုကစီၣ်န့ၣ် ယဘၣ်အဖှီၣ်လီၤ. ထီဘိန့ၣ် အဝဲအိးထီၣ်ဝဲဒၣ်အသးလၢ စံၣ်တဲၤတဲလီၤတၢ်သးခုကစီၣ်လီၤဘၣ်နီၤ. အဃိဒီးန့ၣ် ဖဲအံၤန့ၣ်န့ၣ် ပှၤလၢအကျဲးစၢး ပထံၣ်ဘၣ်ကူၣ်တၢ်အဂ့ၤကတၢၢ်လီၤ. Frank Ocean အဝဲစံးဝဲဒၣ် Work hard, work hard in silence, let your success be your noise နီၤ. ဖဲန့ၣ် ကျဲးစၢးမၤတၢ်လၢတၢ်ကစုဒုအပူၤတက့ၢ်, ဒီးပျဲနတၢ်မၤနၢၤအကလုၢ်သီၣ်ထီၣ်ဒိၣ်ဒိၣ်တက့ၢ်နီၤ. အဃိဒီးန့ၣ် ပကကျဲးစၢးသကိးအဂ့ၤကတၢၢ်ဘၣ်နီၤ, ဒီးလၢပတၢ်မၤနၢၤအီၤန့ၣ်န့ၣ် အကလုၢ်ကသီၣ်ဒၣ်ဝဲဘၣ်နီၤ. ဖဲအံၤန့ၣ် လၢတၢ်ကျဲးစၢးသပှၢ်ပှၢ်ဒုန့ၣ် ပကဘၣ်မၤလီၤ. တနံၤညါအံၤန့ၣ် လၢပတၢ်ဖံးတၢ်မၤအပူၤန့ၣ် မ့ၢ်ပသးမံလီၤပသးကစီဒီဧါနီၤ, ပကဘၣ်ဃိထံကွၢ်က့ၤန့ၣ်လီၤ. တၢ်လွံၢ်ဘီတဘီဒီးအကတၢၢ်တဘီန့ၣ် ဃိထံကွၢ်က့ၤ နတၢ်ကတဲာ်ကတီၤနသးလၢတၢ်အုၣ်က့ၤခီၣ်က့ၤအဂီၢ် အိၣ်လၢပှဲၤလံဧါနီၤ. လၢတနံၤညါအံၤအဂီၢ်ဘၣ်နီၤ, ပမ့ၢ်ဃိထံပတၢ်ကတဲာ်ကတီၤပသးလၢတၢ်အုၣ်က့ၤခီၣ်က့ၤအဂီၢ် ပ ready လံဧါဘၣ်နီၤ. အဝဲန့ၣ်န့ၣ် တၢ်စံးဆၢကအိၣ်စ့ၢ်ကီးလၢပဂီၢ်လီၤဘၣ်နီၤ. ဘၣ်သ့ၣ်သ့ၣ် ခၢၣ်မဆ့ၣ်တၢ်ကမၤသးဒ်လဲၣ် ပတသ့ၣ်ညါအီၤဘၣ်နီၤ. အန့ၣ် ဖဲအံၤန့ၣ် တၢတဘီန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဘၣ်နီၤ, မ့ၢ်နမၤပှဲၤ နမ့ၣ်အူဒၢ ဒီးအန့ၣ် မ့ၣ်အူဒၢအထံလံဧါ, မ့ၢ်နမၤပှဲၤနမ့ၣ်အူဒၢဒီး သိလံဧါဘၣ်နီၤ, သိအထံဖိလံဧါနီၤ. ဖဲအံၤန့ၣ် ပကသ့ၣ်နီၣ်ထီၣ်က့ၤလီၤ တလးမူးပိာ်မုၣ်ဆံဆဲၣ်ဂၤ ပှၤမၤပှဲၤသိန့ၣ်အိၣ်ဒၣ်ယဲၢ်ဂၤလီၤ. ပှၤတမၤပှဲၤသိန့ၣ်အိၣ်ယဲၢ်ဂၤလီၤ. ဖဲအံၤန့ၣ် မ့ၢ်လၢကစၢ်ကဟဲခဲလၢာ်ခဲလၢာ်, ကစၢ်ကကိးပှၤခဲလၢာ်ခဲလၢာ် ပတသ့ၣ်ညါအဃိဒီးန့ၣ် မ့ၢ်ဟဲဘၣ်ဖုးသတူၢ်ကလာ်န့ၣ် ပသိထံဖိဒီးန့ၣ် ပှဲၤဝဲနီၤ. ဖဲအံၤန့ၣ် တၢ်ကတဲာ်ကတီၤသး မ့ၢ်တၢ်လၢအကါဒိၣ်လီၤဘၣ်နီၤ. ဖဲအံၤန့ၣ်သိဘၣ်နီၤ, သိအထံဖိန့ၣ် မ့ၢ်အိၣ်လၢအိၣ်ပှဲၤလၢ ပတၢ်ကတဲာ်ကတီၤပသးန့ၣ်ဧါဘၣ်နီၤ, ပဘၣ်ဃိထံစ့ၢ်ကီးန့ၣ်လီၤ. မ်ပကကျဲးစၢးကတဲာ်ကတီၤပသးအဂ့ၤကတၢၢ်န့ၣ်တက့ၢ်နီၤ. ဒ်န့ၣ်အသိးန့ၣ် နကူနသိးထီၣ်တလးမူးပိာ်မုၣ်အကူအသိးလံဧါနီၤ. အဝဲန့ၣ်န့ၣ် ပထံၣ်ဘၣ်လၢ တၢ်ကူမူးအကူအသိးဘၣ်နီၤ. ဖဲအံၤန့ၣ်န့ၣ် စီၤပၤတဂၤနီၤ အဝဲမၤန့ၢ်ဝဲဒၣ်အဖိခွါအမူးတမူးဘၣ်နီၤ, မၤသးဒ်သိးတၢ်တ့တၢ်ဖျီအမူးလီၤ. ကွဲဝဲဒၣ်ပှၤဂၤ, ကွဲဝဲဒၣ်ပှၤဂၤ, ဘၣ်ဆၣ်ဒီးတုၤမ့ၢ်အဆၢကတီၢ်ဘၣ်နၣ်ရံၣ်ဘၣ် ပှၤတဟဲဧၢ. ပှၤတဟဲဘၣ်အဆၢကတီၢ်န့ၣ် မၢအခ့အပှၤရၢန့ၣ် လဲၤဆူကျဲမုၢ် ကျဲစၢၤ ကျဲမ့ၢ်နီၤ အဒ့သ့ၣ်တဖၣ်ဒီးတဲ, ဖဲလၢနထံၣ်ပှၤတဂၤလၢ်လၢ်န့ၣ် ကိးအီၤ, မၢအဟဲလၢတၢ်မူးတမူးအံၤမ့ၢ်နီၤ. ဒီးဖဲန့ၣ်န့ၣ် အခ့အပှၤသ့ၣ်တဖၣ်လဲၤဒီးကိးဒၣ်ပှၤခဲလၢာ်လီၤ. ဖဲအံၤန့ၣ်န့ၣ် ကိးဝဲဝံၤဒီးဖဲန့ၣ်န့ၣ်လၢ မူးအပူၤန့ၣ်မ့ၢ်နီၤ ပှၤပှဲၤလီၤ. ပှၤပှဲၤဝံၤလၢာ်ခံန့ၣ် စီၤပၤဟဲလီၤ. တုၤမ့ၢ်ကတီၢ်ဘၣ်န့ၣ် စီၤပၤဟဲတဘျီန့ၣ် ကွၢ်ဝဲဒၣ် ပှၤလၢအဟဲလၢမူးမ့ၢ်နီၤ ထံၣ်ဝဲဒၣ်ပှၤတဂၤနီၤ, ပှၤတဂၤန့ၣ် တကူမူးကူသိးမ့ၢ်နီၤ. ဖဲန့ၣ်န့ၣ် စီၤပၤတဲ ပှၤတဂၤအံၤန့ၣ် သးကိးအီၤ စၢဃာ်အီၤ ဖီၣ်ဃာ်အီၤ ဝံၤဒီးတ့ၢ်လီၤဆူတၢ်ခံးသူတၢ်ခးအ့ၣ်တကျၢၤ မ့ၢ်အ့ၣ်စဃံးအပူၤတက့ၢ်. အဂ့ၢ်ဒ်လဲၣ် တကူသိးမူးကူသိးအဃိလီၤ. ဖဲန့ၣ်န့ၣ် လံာ်စီဆှံတတီၤအံၤန့ၣ်မ့ၢ်နီၤ ပှၤ complain အါကံလီၤ. ဘၣ်မနုၤလဲၣ် အဝဲတကွဲဘၣ်မ့ၢ်ဖဲန့ၣ် လဲၤကိးအီၤမ့ၢ်သတူၢ်ကလာ်ဒီး ဖဲန့ၣ်ပှၤကွၢ်လီၤမူးကူသိးသးကချုးဧါ, မၤသးအဂ့ၢ်အခၢးဒ်သိးခဲအံၤလီၤ. ပဝဲကိးဂၤဒဲးန့ၣ်မ့ၢ်နီၤ မ့ၢ်ပ ready ဝဲ, ပကအိၣ်ဒၣ်လၢကျဲကပၤ ပှၤကဟဲကိးဒၣ်ပှၤသတူၢ်ကလာ်, ပမ့ၢ်အိၣ်ဒီးမူးကူသိးန့ၣ် လၢပှၤဆ့ၣ်နီၤလၢမူးအကျါမ့ၢ်နီၤ ဖဲအံၤန့ၣ်န့ၣ် ပကမ့ၢ်ပှၤသ့ၣ်တဖၣ်လၢအအီၣ်ဃုာ်အီဃုာ်တၢ်ဒီးစီၤပၤလၢတၢ်သူၣ်ခုသးခုအပူၤန့ၣ်လီၤ. ဘၣ်ဆၣ်ပမ့ၢ်တ ready ပသးအီၤန့ၣ်မ့ၢ်နီၤ ဖဲအံၤန့ၣ် ပကဘၣ်တၢ်ဟီထူၣ်လီၤကွံာ်ပှၤလၢတၢ်ခးအ့ၣ်တကျၢၤမ့ၢ်အ့ၣ်စဃံးအပူၤန့ၣ်လီၤ. အဃိဒီးန့ၣ် ဖဲအံၤန့ၣ်န့ၣ် ပဘၣ်ကူထီၣ်သိးဒီးမ့ၢ်နီၤ မူးကူသိးလၢအမ့ၢ်ဝဲဒၣ် ကစၢ်ခရံာ်တလးမူးပိာ်မုၣ်အကူသိးမ့ၢ်နီၤ. ဖဲအံၤန့ၣ် ကူထီၣ်သိးထီၣ် ကစၢ်ယ့ၣ်ၡူးခရံာ်လၢအမ့ၢ် တၢ်အဲၣ်တၢ်ကွံ, တၢ်မၤဂ့ၤတၢ်, တၢ်ဆီၣ်လီၤပသးတက့ၢ်နီၤ. အဝဲန့ၣ်စ့ၢ်ကီး ready လီၤ. အခဲအံၤန့ၣ်န့ၣ် ပှၤလၢပစၢဃာ်အီၤန့ၣ် အိၣ်ဒံးဧါ, ချက်ချင်း ချစ် ပြောင်းလဲ forgive နီၤ, ပျၢ်တၢ်ကမၣ်, ကူထီၣ်သိးထီၣ်တၢ်အဲၣ်တၢ်ကွံ တၢ်ပျၢ်တၢ်ကမၣ် ခရံာ်အသးခဲလၢာ်ခဲဆ့ ပဘၣ်အိၣ် ready, ပဘၣ်ကူသိးဃာ်. အန့ၣ်ဒီးန့ၣ်နီၤ ဖဲလၢ ကစၢ်ခရံာ်ဟဲသတူၢ်ကလာ်အဆၢကတီၢ်န့ၣ် ပကပိာ်ဘၣ်အခံမ့ၢ်နီၤ, ပကဖျီဃုာ်ဘၣ်ပသးဒီးကစၢ်ခရံာ်, ပကအီၣ်ဃုာ်အီဃုာ်ဘၣ်တၢ်ဒီးအီၤစ့ၢ်ကီးန့ၣ်လီၤ. ဒ်န့ၣ်အသိးသၢမံၤတမံၤန့ၣ် နဆှုၣ်နဆ့ကၤဒီးခရံာ်အသွံၣ်လံဧါ. နဆှုၣ်နဆ့ကၤဒီးခရံာ်အသွံၣ်လံဧါ. ဖဲအံၤန့ၣ် တၢ်လၢပဆှုၣ် ပကူပကၤလၢခရံာ်အသွံၣ်အခီပညီန့ၣ် ထီဘိန့ၣ် နပာ်နသးကဆှဲကဆှီမ့ၢ်နီၤ, နသ့ကွံာ်နသးလၢကစၢ်ခရံာ်အသွံၣ်လံဧါ. ဖဲအံၤန့ၣ် တၢ်အဃံးအမူးန့ၣ် ထီဘိန့ၣ် နဘၣ်သ့ကွံာ်ဒၣ် ထီဘိထီဘိလီၤမ့ၢ်နီၤ, တဘၣ်စၢဃာ်တၢ်မ့ၢ်နီၤ. ဖဲအံၤန့ၣ် တၢ်မၤကဆှီထီၣ်က့ၤပသး, တၢ်မၤစီဆှံပသးန့ၣ် တနံၤဘၣ်တနံၤ, တဆၢကတီၢ်ဘၣ်တဆၢကတီၢ်, တနၣ်ရံၣ်ဘၣ်တနၣ်ရံၣ်န့ၣ် ကဘၣ်အိၣ်ဒီးပှၤလီၤ. မ့ၢ်လီၤ တဘျီဘျီန့ၣ် ဖဲပကပိာ်ကပၤမ့ၢ်နီၤ, ပှၤလၢပစၢဃာ်အီၤ ပထံၣ်အတၢ်ကမၣ် ဃ့ၢ်လီၤကွံာ်ခဲလၢာ်, ဘၣ်မနုၤလဲၣ်န့ၣ် ပခိထံကွၢ်က့ၤန့ၣ် တၢ်သ့ၣ်တဖၣ်အံၤန့ၣ် ပမ့ၢ်တ ready ပသးန့ၣ် ဖဲအံၤန့ၣ်န့ၣ် လၢတၢ်အုၣ်က့ၤခီၣ်က့ၤအဂီၢ်န့ၣ် မ့ၢ်လၢပတအိၣ် ready ပသးအဃိသတးဒီးန့ၣ် ဖဲအံၤန့ၣ် ပဘၣ်ကီသ့ဝဲဒၣ်န့ၣ်လီၤ. မ့မ့ၢ်သရၣ်ဖးဒိၣ်စီၤပီလူးမ့ၢ်နီၤ, လၢအတၢ်ကတဲာ်ကတီၤအသး, လၢအတၢ်ဖံးတၢ်မၤ, လၢအတၢ်ကူတၢ်သိးအပူၤ, ဒီးလၢအတၢ်မၤပှဲၤနီၣ်သးအပူၤန့ၣ်မ့ၢ်နီၤ, အဝဲသးမံလီၤအသးလီၤ. အဃိဒီးပထံၣ်ဘၣ်ဖဲ 2 တံၤမသ့းအဆၢဒိၣ် 4 အဆၢဖိ 7 တုၤလၢ 8 န့ၣ်, တၢ်ဒုးလၢအဂ့ၤန့ၣ် ယဒုးလံ, တၢ်ဃ့ၢ်န့ၣ်ယဃ့ၢ်လံ, ယပၢၤဃာ်တၢ်နာ်န့ၣ်လံ. တုၤအံၤဆူညါတၢ်တီတၢ်လိၤအခိၣ်သလုးလၢ ကစၢ်အပှၤစံၣ်ညီၣ်ကွီၢ်အတီအလိၤတဂၤကဟ့ၣ်လီၤယၤလၢမုၢ်နံၤန့ၣ် အိၣ်ပာ်လီၤအသးလၢယဂီၢ်, ဒီးထဲယၤတဂၤဧိၤတမ့ၢ်ဘၣ်, မ့ၢ်ကယဲၢ်ပှၤလၢအအဲၣ်ဒိးအတၢ်အိၣ်ဖျါခဲလၢာ်အဂီၢ်န့ၣ်လီၤ. အဃိဒီးန့ၣ် သရၣ်ဖးဒိၣ်စီၤပီလူးတဲဒၣ် သးဒုးသးမၤအဂ့ၤကတၢၢ်လံ. အဃိဒီးတၢ်တီတၢ်လိၤအခိၣ်သလုးန့ၣ် အိၣ်ကတဲာ်ကတီၤသးလၢသးဂီၢ်, ဒီးတမ့ၢ်ထဲသးတဂၤဧိၤ, ကယဲၢ်မ့ၢ်ပှၤစူၢ်က့ၤနာ်က့ၤတၢ်လၢအအိၣ် ready အသး မၤအဂ့ၤကတၢၢ်, ဒီးတုၤကတၢၢ်န့ၣ် ကမၤန့ၢ်တၢ်တီတၢ်လိၤအခိၣ်သလုးကိးဂၤဒဲးန့ၣ်လီၤ. အဃိဒီးန့ၣ် ဖဲလၢပဃိထံဒီးကတဲာ်ကတီၤပသးအဆၢကတီၢ်မ့ၢ်နီၤ, ဖဲအံၤန့ၣ်န့ၣ် မ့ၢ်ပအိၣ် ready ဧါနီၤ, ပတၢ်ကတဲာ်ကတီၤပသးလၢတၢ်အုၣ်က့ၤခီၣ်က့ၤအဂီၢ်န့ၣ်နီၤ, အိၣ်လၢအိၣ်ပှဲၤကစီဒီဧါမ့ၢ်နီၤ, ဖဲနံၣ်တချုးလၢာ်န့ၣ်န့ၣ် ပကဃိထံလီၤပသး, ဒီးတၢ်လၢပတ ready ဘၣ်ပသးန့ၣ် ပကကျဲးစၢးမၤလၢ 4 သီအတောအတွင်းမ့ၢ်နီၤ, ပက ready က့ၤပသးစ့ၢ်ကီးန့ၣ်တက့ၢ်. တၢ်ကတိၤလၢခံကတၢၢ်မ့ၢ်နီၤ, ဖဲလံာ်ယိၤဟၣ်အဆၢဒိၣ် 21 အဆၢဖိ 15 တုၤလၢ 17 န့ၣ်, ကစၢ်ခရံာ်သံကွၢ်စီၤပ့းတရူး, နအဲၣ်ယၤဧါ, သၢစုန့ၣ်လီၤ. ပှၤဃိထံတၢ်သ့ၣ်တဖၣ်တဲဝဲဒၣ်ဒ်အံၤ, ကစၢ်ခရံာ်န့ၣ် အတၢ်သံကွၢ်ဝဲဒၣ် စီၤပ့းတရူး 30 အံၤန့ၣ် နမ့ၢ်ကွၢ်က့ၤလၢ narrative န့ၣ် perspective တကပၤန့ၣ် မ့ၢ်လၢစီၤပ့းတရူးန့ၣ် သမၢဘၣ်ကစၢ်ခရံာ် သၢစုအဃိသတးဒီးန့ၣ် ဖဲအံၤန့ၣ် ကစၢ်ခရံာ်မၤလီၤတံၢ်က့ၤအီၤလၢတၢ်သံကွၢ်သၢဘျီန့ၣ်လီၤ. ဖဲအံၤန့ၣ် ပမၤလိန့ၢ်တၢ်လၢစီၤပ့းတရူးအအိၣ်မ့ၢ်နီၤ လၢကစၢ်ခရံာ်အတၢ်သံကွၢ်အံၤန့ၣ် တၢတဘီန့ၣ် တၢ်သံကွၢ်တဘီအံၤန့ၣ် ဒ်သိးဒီးစီၤပ့းတရူးကထံၣ်လီၤက့ၤအသး, ကထံၣ်လီၤက့ၤအသး ယမ့ၢ်တၢ်ဒ်လဲၣ်, ယဘၣ်ထွဲဒီးကစၢ်အံၤန့ၣ် ယမ့ၢ်တၢ်ဒ်လဲၣ်. ဒီးခံဘီတဘီန့ၣ် ဒ်သိးစီၤပ့းတရူးကပီၢ်ယၢ်လီၤက့ၤအသး, အဝဲသမၢဘၣ်တ့ၢ်လံကစၢ်ခရံာ်, အဃိဒီးကပီၢ်ယၢ်လီၤက့ၤအသးဒီး ကစၢ်ခရံာ်မၤလီၤတံၢ်က့ၤအီၤန့ၣ် ကမၤဝဲအဂ့ၤကတၢၢ်, ဒီးသၢဘီတဘီန့ၣ် ကဘှီဂ့ၤထီၣ်က့ၤအသးန့ၣ်လီၤ. ပထံၣ်ဘၣ်လၢ သၢဘီတဘီန့ၣ် အဝဲကဘှီဂ့ၤထီၣ်က့ၤအသးန့ၣ် ဘှီဝဲနီၢ်ကီၢ်လီၤ. မၤဝဲဒၣ်ကစၢ်ခရံာ်အတၢ်ဖံးတၢ်မၤအီၤနီၤ, မၤဝဲဒၣ်တူၢ်ဆါကီၢ်ဆါအသး, သံဒ်မၤထူရၤတဂၤအသိးမ့ၢ်နီၤ. ဒ်န့ၣ်အသိးန့ၣ် ကစၢ်ခရံာ်မ့ၢ်သံလၢထူၣ်စုညါအလိၤန့ၣ် အဝဲတူၢ်ဆါသးအါန့ၢ်ဒံးကစၢ်ခရံာ်မ့ၢ်နီၤ. အဝဲတဲတကြၢးတဘၣ်ဒီး ယကစၢ်အတၢ်သံဒီး မၤဝဲဒၣ်လၢခိၣ်ခံမ့ၢ်နီၤ. အဃိဒီးန့ၣ် ပဝဲစ့ၢ်ကီးန့ၣ် ဒ်စီၤပ့းတရူးအသိးနီၤ ဖဲလၢပဃိထံကွၢ်လီၤက့ၤပသးန့ၣ် ကစၢ်ယွၤအတၢ်ကူၣ်သ့ကပၢၤပှၤ, ပကထံၣ်တၢ်နီၤ, ပတၢ်အိၣ်မူလၢ 2024 န့ၣ် ပကထံၣ်လီၤက့ၤပသး, ဒီးဒ်စီၤပ့းတရူးအသိးန့ၣ်နီၤ ပကထံၣ်လီၤပသး, ပကပီၢ်ယၢ်လီၤက့ၤပသး, ပကဘှီဂ့ၤထီၣ်က့ၤပသး, ပကနုာ်လီၤဆူနံၣ်အသီအပူၤမ့ၢ်နီၤ, ပှဲၤဒီးအတၢ်ကဆှဲကဆှီမ့ၢ်နီၤ. အဝဲအံၤန့ၣ် မ့ၢ်တၢ်လၢတနံၤညါ ပဟံးန့ၢ်သကိးတၢ်ဂံၢ်တၢ်ဘါန့ၣ်လီၤ. မ်ပဝဲကိးဒံနီၢ်ဂၤဒဲး ကစၢ်ယွၤကဆိၣ်ဂ့ၤပှၤ, ဒီးကစၢ်ယွၤကဒုးနၢ်ပၢၢ်အါထီၣ်ပှၤဒ်အကလုၢ်ကထါသ့ၣ်တဖၣ်, ဒီးပကလၢပှဲၤ ဒီးဒိၣ်တုာ်ခိၣ်ပှဲၤလၢနီၢ်သးမ့ၢ်နီၤ. အဝဲအံၤန့ၣ် မ့ၢ်ဒၣ်တၢ်ဆၢဂ့ၤဆၢဝါန့ၣ်လီၤ. တၢ်ဘျုးဒိၣ်မးလီၤ.